ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December 12 သီနီၤ, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲပၠးတၢ်ကစီၣ်လၢ သုးက့လွံၢ်ကဘီနီၤ, သုးက့လွံၢ်လီၢ်ကဝီၤ ဒုၣ်ဒါသုးမီၤစိရိၤကဘီထံယဲၢ်ဘ့ၣ်န့ၣ် ဟဲနုာ်လီၤဝဲလၢဒဝဲၢ်, အဝဲဒၣ်ကဘီထံသန့န့ၣ် ခးစိလီၤဝဲဒၣ်ကျိဖးဒိၣ်လၢလီလိကီၢ်ဆၣ်တကပၤနီၤ, တၢ်ကစီၣ်ပာ်ဖျါတခါန့ၣ် အဝဲတခါန့ၣ် မ့ၢ်လၢသုးက့နွံလီၢ်ကဝီၤ ဖဲဖၣ်အၣ်အဝ့ၢ်နီၤ ဖဲတီကလ့သဝီန့ၣ် BGF သ့ၣ်တဖၣ်န့ၣ် မၤဝဲဒၣ်တၢ်တၤကျိၣ်တၤစ့ အိးထီၣ်ဝဲဒၣ် တၢ်တၤကျိၣ်တၤစ့နီၤ မၤဝဲအါဝဲဒ့နီၤ တၢ်ကစီၣ်ပာ်ဖျါမ့ၢ်တခါ ဒီးလၢယဒိၣ်ကီၢ်စဲၣ်နီၤ လၢတၢ်အီၣ်ဘျီသုးမုၢ်ဒိၣ်သ့ၣ်တဖၣ်န့ၣ် ခဲအံၤန့ၣ် ကသ့န့ၢ်ဝဲဒၣ်ဝ့ၢ်ဒီးသၢဖျၢၣ်နီၤ, ဘူးလၢသ့ဝဲန့ၣ်လံနီၤ သ့န့ၢ်ဝဲဒၣ် 70 မျးကယၤလံမး တၢ်ကစီၣ်ပာ်ဖျါတခါနီၤ. သုးက့လွံၢ်လီၢ်ကဝီၤနီၤ ဖဲတနီသရံၣ်ကီၢ်ဒိၣ်ဖဲဒဝဲၢ်အဝ့ၢ် မ့ၢ်ဝဲဒၣ်လၢကၠဲးစၣ်ပံၤကဝီၤဒ့ ဒုၣ်ဒါသုးမီၤစိရိၤအကဘီသန့တၢ်လီၢ်တတီၤန့ၣ် အဟဲနုာ်လီၤဝဲဒၣ်ကဘီထံဘျီန့ၣ် ဟဲနုာ်လီၤဝဲဖဲန့ၣ်ဘျီန့ၣ် အဝဲခးကၠိဃီကျိဖးဒိၣ်လၢဝဲဒၣ် လီလိကီၢ်ဆၣ်တကပၤန့ၣ် အိၣ်ဝဲဒၣ်ဝ့ၢ်လီၢ်ကဝီၤဖိ တဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤကဘီထံယဲၢ်ဘ့ၣ်န့ၣ် ဟဲနုာ်လီၤလၢမဟါမုၢ်ဟါလီၤလံန့ၣ်နီၤ ဟဲနုာ်လီၤဖဲန့ၣ် ကၠဲးစၣ်ပံၤကဝီၤဒ့ ကၣ်စတၢ်ကဘီသန့နီၤ, ဟဲနုာ်လီၤဖဲဝဲဒၣ်ဒဝဲၢ်ထံကျိတကပၤန့ၣ်လီၤနီၤ. ဝ့ၢ်လီၢ်ကဝီၤဖိစံးဝဲအသိးဒၣ် ဒုၣ်ဒါသုးမီၤစိရိၤန့ၣ် အကဘီထံသ့ၣ်တဖၣ်န့ၣ် အဝဲထီၣ်လီၤဘၣ်ဒီးကျိဖးဒိၣ်မးနီၤ, လၢကဘီထံလိၤန့ၣ်အိၣ်ဒီးကျိဖးဒိၣ်မး ကန့ၣ်အဃိန့ၣ် ခးကၠိဃီကျိဖးဒိၣ်လၢလီလိကီၢ်ဆၣ်တကပၤန့ၣ် ဖဲတဂီၤညါ 11 နၣ်ရံၣ် အဝဲဒၣ်အဆၢကတီၢ်န့ၣ်ဒီး ခးဃီကျိဖးဒိၣ်လွံၢ်ထံၣ်နီၤ အိၣ်ဝဲဒၣ်န့ၣ်လီၤနီၤ. ဒီးခးဝဲဒၣ်ဒီးကျိဖိကဲက့ၤနီၤ, ခးသီၣ်ဒီးကျိဖိကဲက့ၤန့ၣ် ခးထီၣ်ဒီးကျိဖးဒိၣ်က့ၤန့ၣ်အဃိန့ၣ် ပှၤအိၣ်ဝဲဒၣ်ဖဲလီၢ်ကဝီၤဘူးတဖၣ်န့ၣ်တဖၣ်နၢ်ဟူဝဲဒၣ်န့ၣ်လီၤနီၤ. တကးဒံးဘၣ် ဒုၣ်ဒါသုးမီၤစိရိၤကဘီထံသ့ၣ်တဖၣ်န့ၣ် ဟဲနုာ်လီၤဒီးလၢဒဲကၣ်စတၢ် အဝဲဒၣ်ကဘီသန့န့ၣ် လဲၤနုာ်လီၤဖဲန့ၣ်ဘျီန့ၣ် အဝဲဒၣ်နုာ်လီၤဖဲန့ၣ်ဘျီဒီး အဝဲဒၣ်အိၣ်ပတုာ်ဝဲအကဘီထံဖဲန့ၣ်မးနီၤ, ခီပညီပာ်လီၤဝဲဒၣ် ကဝဲဒၣ် ကၠီၣ်စူမးနီၤ, တၢၢ်လီၤတ့ၢ်ဒီးကၠီၣ်စူဘျီဝဲဒၣ်ကဘီထံန့ၣ် အိၣ်ပတုာ်ဖဲန့ၣ်ဒီး ပာ်လီၤဝဲဒၣ်တၢ်ဘံၣ်တၢ်ဘၢန့ၣ်လီၤနီၤ. ဖဲတနံၤညါဂီၤခီဒီး တၢ်ခးလိာ်သးကဲထီၣ်ဃီန့ၣ် ဒုၣ်ဒါသုးမီၤစိရိၤန့ၣ် ခးဃီဝဲကျိဖးဒိၣ် အိၣ်ဝဲဒၣ်လၢလီၢ်ကီၢ်ဆၣ်တကပၤန့ၣ်နီၤ, လၢယွၤဟီဝး အဒုၣ်ဒါသုးမီၤစိရိၤန့ၣ် အဝဲဒၣ်ခးအီၤကျိဖးဒိၣ်နီၤ, တမ့ၢ်တၢ်ခးလိာ်သးကဲထီၣ်ဘၣ်, ပတခးတဂၤဘၣ် အိၣ်ခးကျိဖးဒိၣ်နီၤ, လၢလီၢ်ကီၢ်ဆၣ်လၢယွၤဟီဝးဒီး ပၣ်ဒလဲဒီး သဘျးသဝီတကပၤန့ၣ် ခးလီၤဝဲကျိဖးဒိၣ် အိၣ်ဝဲအါဂီၢ်န့ၣ် လီလိလီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတခါတပျုၢ်တပျီၤကျိဖးဒိၣ်ကန့ၣ်အဃိန့ၣ် တၢ်ဘၣ်ဒိဘၣ်ထံးပှၤဟီန့ၣ် ပတသ့ၣ်ညါဒံးဘၣ်နီၤ. ဖဲအပူၤကွံာ်လါ December 9 သီနာ်က့ ဒုၣ်ဒါသုးမီၤစိရိၤ အသုး အကဘီထံမးနီၤ သ့ၣ်တဖၣ်ဟဲထီၣ်ဝဲန့ၣ် ဖဲလီလိကီၢ်ဆၣ်ကိးပူၤန့ၣ် ဖဲသဘ့ၣ်ၡၤဒီးသကဲးတီ ဟဲတုၤဖဲန့ၣ် ပှၤအိၣ်ခိးခးဒီး refugee ဖဲန့ၣ်အိၣ်ဝဲဒၣ်လီၤနီၤ. အဝဲဒၣ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအကဘီထံဖဲထီၣ်လီၤဝဲန့ၣ်နီၤ ဒုၣ်ဒါသုးမီၤစိရိၤတၢ်သံတၢ်ဘၣ်ဒိထိးဝဲထံန့ၣ် အိၣ်ဝဲဒၣ် တၢ်မၤလၢနီၣ်ဂံၢ်ဒီဒီန့ၣ် တၢ်တသ့ၣ်ညါတပာ်ပနီၣ်တန့ၢ်ဒံးဘၣ်နီၤ. ဖဲဒဝဲၢ်ကဘီထံသန့နီၤ ဟဲကးဝဲဒၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤကဘီယဲၢ်ဘ့ၣ်န့ၣ် ဖဲတဟါညါအံၤန့ၣ် အိၣ်ဝဲဖဲန့ၣ်လီၤနီၤ. တဟးထီၣ်နီတပူၤဒံးဘၣ်န့ၣ် အိၣ်ဝဲဖဲန့ၣ် အဝဲဒၣ်ဒဝဲၢ်အစကၢ်နီၤ ဖဲအဝဲဒၣ်ဒဝဲၢ်ကဘီသန့န့ၣ်လီၤနီၤ. ဒုၣ်ဒါသုးမီၤစိရိၤကဘီထံသ့ၣ်တဖၣ်န့ၣ်ဒၣ် ကထီၣ်ဝဲလၢ အိၣ်ပဒုၣ်န့ၣ် ကစၢ်န့ၣ် ကထီၣ်ဝဲလၢခိခိၣ်မးနီၤ, ကထီၣ်လၢခိခိၣ်န့ၣ် အဝဲခးဆိဝဲကျိဖးဒိၣ်မးနီၤ, ခးတပျုၢ်ပျီကျိဖးအါဒီး လီလိကီၢ်ဆၣ် လီလိကီၢ်ဆၣ်တကပၤနီၤ ခးလၢသယဲၢ်ဆၣ်ကီၢ်ဆၣ်တကပၤနာ်က့န့ၣ် ခးဝဲစ့ၢ်နီၤ. လၢပလီဒီးကၠိဆူၣ်တကပၤနာ်က့န့ၣ် လၢအပူၤတ့ၢ်ဝံၤန့ၣ် ခးဃာ်ဝဲကျိဖးဒိၣ်အိၣ်အါကီၢ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့လွံၢ်ကဘီ ဒုၣ်ဒါသုးမီၤစိရိၤန့ၣ် ညါထီၣ်ပူၤတၢ်ဂၤန့ၣ် တၢ်ခးလိာ်သးတၢ်ဒုးဂီၤတကဲထီၣ်ဘၣ်. ဘၣ်ဒီးကဟဲထီၣ်ရှဲတၢ်ပျီတၢ်လီၢ်ကဒံကဒါယါန့ၣ် ခးဆိဝဲကျိဖးဒိၣ် မ့ၢ်ဝဲလၢတနီသရံၣ်တၢ်နီၤ. တနံၤသးအံၤ တၢ်ကစီၣ်သန့ပာ်ဖျါဝဲဒၣ်န့ၣ်လီၤနီၤ. ဒီးယကစးတဲဘၣ်ဝဲလၢတဖၣ်အၣ် တီကလ့နီၤ သုးက့နွံလီၢ်ကဝီၤမးနီၤ. ဖၣ်အၣ်ဝ့ၢ်အဂီၢ်ထံး ဖဲတီကလ့သဝီအဂီၢ်ထံးန့ၣ်ဒၣ် အဝဲဒၣ် တၢ်ဖံးတၢ်မၤဝဲဒၣ်တၢ်တၤကျိၣ်တၤစ့တဖၣ်န့ၣ် BGF န့ၣ် အဝဲဟံးဝဲ contract မၤဝဲနီၤ တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်ဖဲဖၣ်အၣ်နီၤ ဖဲဖၣ်အၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်နီၤ ဖဲတီကလ့သဝီ လၢကမံၤသဝီနီၤ တီကလ့ဒီးလၢကမံၤသဝီသ့ၣ်တဖၣ်န့ၣ်မးနီၤ လၢအပူၤတ့ၢ်လါနိၣ်ဝ့ဘၢၣ်အလၢာ်လံနီၤ. ကန့ၣ်အဃိဒီး ပကမၤဝဲနံၣ်ထီၣ်သီ နံၣ်ထီၣ်သီမုၢ်နံၤအဃိန့ၣ် ကမ့ၢ်ကညီနံၣ်ထီၣ်သီနီၤ. အဝဲဒၣ်ကညီနံၣ်ထီၣ်သီမုၢ်နံၤအဃိန့ၣ် အဝဲသ့ၣ်န့ၣ် မၤဆိဝဲဒၣ် တၢ်ဂဲၤလိာ်ကွဲမ့ၢ်နီၤ, တၢ်လီကစၢ်သ့ၣ်တဖၣ်န့ၣ်ဒၣ်. ကန့ၣ်အဃိန့ၣ် ပှၤလၢအမၤတၢ်လီကစၢ်အဝၤဒ့သ့ၣ်တဖၣ်န့ၣ် မ့ၢ်ဝဲလၢ BGF နီၤ. BGF အဝဲဒၣ်ဟံးဝဲ contract မၤဝဲဒၣ် တၢ်တၤကျိၣ်တၤစ့အဝၤဒ့န့ၣ်လီၤနီၤ. မ့ၢ်ဝဲလၢ BGF တၢ်နဲၣ်ခံနီၤ, တၢ်နဲၣ်န့ၣ်မး, တၢ်နဲၣ်န့ၣ်ခွဲးဒၣ် အသုးခိၣ်တဂၤန့ၣ် မံၤလၢဝ့စီၤ, ပှၤတဂၤန့ၣ် အဝဲဒၣ် တီခိၣ်ရိၣ်မဲဒီးမၤဝဲဒၣ် တၤကျိၣ်တၤစ့ တၢ်လီကစၢ်ဝဲသ့ၣ်တဖၣ်နီၤ. ပှၤလၢအဂုၤအဂၤသ့ၣ်တဖၣ်န့ၣ် မ့ၢ်အီၤန့ၣ် တအဲၣ်ဘၣ်နီၤ, တၢ်ပ့ၤဃာ်ဝဲဒၣ် မ့မ့ၢ်လၢအဝဲန့ၣ် ဟံးဝဲ contract မၤဝဲဒၣ်အိၣ်ဝဲဒၣ်န့ၣ်နီၤ. ဒီး BGF ဖိသ့ၣ်တဖၣ်နာ်က့န့ၣ် BGF သုးမုၢ်ဒိၣ်သ့ၣ်တဖၣ်နာ်က့န့ၣ် ဟံးန့ၢ်ဝဲတၢ်ဘံၣ်တၢ်ဘၢမးနီၤ. ပှၤလၢတအဲၣ်ဒိးပာ်ဖျါမံၤဖဲန့ၣ်တဂၤ စံးဝဲဒၣ်န့ၣ်လီၤနီၤ. ဖဲလါကမံၤ လါကမံၤအဝဲဒၣ် အကရူၢ်နီၤ က့နဲၣ်မးနီၤ, အကရူၢ်ပူၤဖဲဝဲဒၣ် သ့ကဲကုန်း ဖဲအဘူးလိာ်သးတၢ်သွၣ်ခိၣ်နီၤ, တၢ်သွၣ်ခိၣ်တၢ်လီၢ်တန့ၣ် ခဲအံၤမးန့ၣ် နံၣ်ထီၣ်သီပှဲၤန့ၣ် ပှၤတမၤဒံးဘၣ်နာ်က့န့ၣ် အကဲဝဲလၢနံၣ်သ့ၣ်ကူအစိၤမးနီၤ, ပှၤကစးထီၣ်မၤယါန့ၣ်အဃိန့ၣ် အဝဲသ့ၣ်ထီထီၣ်ဝဲဒၣ်ဒီးတၢ်လိာ်ကွဲဒီးတၢ်တၤကျိၣ်တၤစ့ အကစၢ် လီကစၢ်ဝဲသ့ၣ်တဖၣ်န့ၣ်လီၤနီၤ. မ့မ့ၢ်ပှၤဂၤသ့ၣ်န့ၣ် မၤတန့ၢ်ဘၣ်နီၤ, ပှၤတၢ်န့ၣ် အဝဲဘၣ်ပ့ၤဃာ်ခဲလၢာ်မးနီၤ, ခီပညီအဝဲဟံးဝဲ contract မးနီၤ. ကန့ၣ်အဃိန့ၣ် ပဝဲဒၣ် လီၢ်ကဝီၤကညီ ဝဲဒၣ်ကညီကီၢ်စဲၣ်နီၤ, သုးက့လၢအဂၤသ့ၣ်တဖၣ် သုးက့တၢမ့ၢ်ဂ့ၤ, သုးက့ခံမ့ၢ်ဂ့ၤ, သုးက့သၢမ့ၢ်ဂ့ၤ, ပဝဲဒၣ်သုးက့ဃုတၢ်ဒုးအိၣ်က့ၤန့ၣ်, သုးက့ယဲၢ်နာ်က့တၢ်ဒုးအိၣ်က့ၤ, သုးက့ယဲၢ်တကဘီယူၤဟဲခးလီၤဒၣ်ပှၤဘၣ်စံၣ်ဘၣ်ဃ့ၢ် ဒီသဝီဒီသဝီနီၤ, အဝဲသုးက့နွံတဘ့ၣ်န့ၣ် ဘၣ်တဲလၢအဝဲန့ၢ်ဘၣ်ဝဲဒၣ် လွတ်လပ်ရေး မးနီၤ, လၢအဂီၢ်န့ၣ် တၢ်သဘျ့လံမးနီၤ, ပှၤဝဲပှၤစံၣ်ပှၤဃ့ၢ်နာ်က့ အဝဲသ့ၣ်န့ၣ် မၤဒီးဘူၣ်ဒီးပှဲၤနီၤ, မၤဝဲ ကွၢ်လၢနံၣ်ထီၣ်သီပှဲၤဂ့ၤ မ့တမ့ၢ်မးလၢမဟါခိၣ်န့ၣ် မၤဝဲလၢ သီတင်းကျွတ် ဝံၤလီၤန့ၣ်ယါ, ဘၣ်ထွဲဝံၤလီၤ ပမၤဒီးကထ့ၣ်ပှဲၤသ့ၣ်နၤသ့ၣ်နၤ အဝဲသ့ၣ်န့ၣ် မၤဝဲဒၣ် ကဝီၤတဖျၢၣ်တဖျၢၣ်တဖျၢၣ်ဘၣ်နီၤ မၤဝဲဒၣ် တၢ်တၤကျိၣ်တၤစ့မးနီၤ အဝၤဒ့န့ၣ်, မ့ၢ်ဝဲဒၣ်လၢအဝဲသ့ၣ်အဂီၢ်န့ၣ် အတၢ်သဘျ့န့ၢ်လံမးနီၤ, တၢ်သဘျ့န့ၢ်ယါကီၢ်ဒ်မ့ၢ်န့ၢ်န့ၢ်ဒ်သ့ၣ်ညါဘၣ်နီၤ, ဘၣ်ဒီးအန့ၢ်ဒ်န့ၢ်က့ဘျီလၢယဆိကမိၣ်, ကန့ၣ်အဃိန့ၣ် ဝဲဒၣ်ဖၣ်ကီၢ်ရ့ၣ်သ့ၣ်တဖၣ်န့ၣ် ပှၤ မ့မ့ၢ်လၢ BGF န့ၣ် အဝဲဒၣ် နယ်မြေစိုးမိုးမှု နီၤ, အဝဲဒၣ်ပၢပြးဒိၣ်စိဝဲလီၢ်ကဝီၤသ့ၣ်တဖၣ်န့ၣ် အဝဲဒၣ်လၢအပူၤကွံာ်နာ်က့န့ၣ် အဝဲသ့ၣ်ပှၤဖီၣ်တၢ်ကစၢၢ်လွံၢ်ဖုန့ၣ် တဲဝဲလံနီၤ, တဲဝဲလၢ ဘၣ်ဃးလၢတၢ်တၤကျိၣ်တၤစ့တၢ်လီကစၢ်သ့ၣ်တဖၣ်န့ၣ် အတမၤဝဲဘၣ်နီၤ, အကပံာ်ဃာ်ဝဲနီၤ, ဘၣ်ဆၣ်သနာ်က့ခဲအံၤန့ၣ် ပှၤလၢအမၤတဖုမၤလီၤမးနီၤ, ပှၤလၢအမၤတဖုနာ်က့တၢ် ပှၤလၢ တၢ်ဖီၣ်စုကဝဲၤလွံၢ်ဖုလီၤနီၤ, တၢ်မၤလၢ ပာ်ဖျါဒီးဘၣ် BGF တဖုမးနီၤ, ပဝဲဒၣ်လၢ KNU ခဲန့ၣ် PC နာ်က့ တပာ်ဖျါဒီးအိၣ်ယဲၢ်ဘၣ်နီၤ, ဝဲ KNU ဒီးအိၣ်ယဲၢ်ဘၣ် DKBA အိၣ်ယဲၢ် အိၣ်လၢ BGF တဖုန့ၣ်လီၤနီၤ, နမ့ၢ်ဖၣ်ကီၢ်ရ့ၣ်ပဒိၣ် ဖၣ်ကီၢ်ရ့ၣ်ခိၣ်မးနီၤ, ကီၢ်ရ့ၣ်ခိၣ်လၢပဒိၣ်စီၤမီၤအ့ဃီန့ၣ် တဲဝဲဒၣ်တၢ်လၢပှၤမၤတၢ်ကျိၣ်တၢ်စ့သ့ၣ်တဖၣ်န့ၣ်ဒၣ် ပှၤမ့ၢ်မၤဝဲမးနီၤ, အဝဲဒၣ်တီၢ်ထီၣ်လၢအဝဲ တၢၢ်ထီၣ်လၢအဝဲသ့ၣ်အိၣ်န့ၣ်သ့မးနီၤ, တၢၢ်ထီၣ်ဘျီန့ၣ် အဝဲသ့ၣ်နာ်က့ဒီး ကဟ့ၣ်လီၤပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်ကလဲၤပံာ်ဃာ်ဝဲမးနီၤ, သုးမၤရ့ၣ် တၢ်မၤလၢကဖီၣ်ဝဲကၢဝဲခီန့ၣ် အတၢ်ကီတၢ်ခဲအိၣ်လၢဝဲဒၣ်ထီၣ်တအိၣ်ဆိးတအိၣ်ယဲၢ်ဘၣ်နီၤ, ပှၤမ့ၢ်ဖီၣ်ဒီးဘၣ်လဲၤပာ်လၢထီၣ်ဆိး ဘၣ်ဒုးအီၤဒီးမ့ၤဘၣ်ဒီးထံဘၣ်ကီၢ်ထွဲန့ၣ် ဝဲဒၣ် နီၣ်ဂံၢ်နီၣ်ဒွးတအိၣ်ယဲၢ်ဘၣ်မးနီၤ, ကန့ၣ်အဃိသုးက့နွံတဘ့ၣ်န့ၣ် အဝဲမၤဝဲလၢကစၢ်အဘ့ရံးဒၣ်ယဲၢ်မးနီၤ, တၢ်ကစီၣ်န့ၣ်ပထံၣ်ဘၣ်ယဲၢ်မး သုးခိၣ်ကျၢၢ်ဒိၣ် ဖုကၠီနံၤနီၤ, ဖုကၠီနံၤန့ၣ် တဲဝဲဒၣ်ပဝဲဒၣ် သုးက့နွံန့ၣ် တလိၣ်သုးအါဘၣ်နီၤ, ထၢအါထီၣ်သုးန့ၣ် ပလုၢ်အီၤသုးတန့ၢ်ဘၣ်မးနီၤ, ခါညါန့ၣ်အဃိန့ၣ် အိၣ်ဝဲဖဲ အကြၢးအထဲးမးနီၤ, အိၣ်ဝဲဖဲဝဲဒၣ် အိၣ်ခိးဝဲဒူအိၣ်ခိးတဝီ အိၣ်ခိးတမျၢ်သ့ၣ်တဖၣ်နီၤ, ဒီးတၢ်တၤကျိၣ်တၢ်စ့ဂီၢ်န့ၣ် ကနီၣ်န့ၣ်ကဘၣ်တြီဝဲက့ၤမးနီၤ, အဝဲတတြီဝဲဘၣ်နီၤ, မၤဝဲမးနီၤ, ဒီးလၢအပူၤကွံာ်န့ၣ် တကးဒံးဘၣ်ထဲဖၣ်ကီၢ်ရ့ၣ်တကးနီၤ, လၢလူၢ်ပျဲၢ်ကီၢ်ဆၣ် လူၢ်ပျဲၢ်ကီၢ်ဆၣ်တပၤနာ်က့န့ၣ် အမၤဝဲဒ်န့ၣ်ကလီၤနီၤ, အိၣ်ဒီးဝဲ တၢ်တၤကျိၣ်တၢ်စ့နီၤ, မၤဝဲအဝၤဒ့မးနီၤ, ကန့ၣ်အဃိန့ၣ် အဝဲသ့ၣ်သ့ၣ်တဖၣ်န့ၣ် ဃုအီၣ်ဝဲမုၢ်ကျိၤဝဲၤကွာ်တၢ်ဖံးတၢ်မၤယါန့ၣ်မးနီၤ, ကန့ၣ်အဃိ တၢ်တၤကျိၣ်တၢ်စ့တၢ်သ့ၣ်တဖၣ်န့ၣ် ခဲအံၤန့ၣ် ဒ်သိးယိၤဒိၣ်ကီၢ်စဲၣ်ကလံၤစိးဘၣ်န့ၣ် တၢ်ဒုးကဲထီၣ် ဒိၣ်ဒိၣ်မုၢ်မုၢ်န့ၣ် တၢ်ဂ့ၢ်ခီၣ်ထံးန့ၣ် တၢ်သ့ၣ်တဖၣ်န့ၣ်လီၤနီၤ, ပှၤနီၤဒီးတသ့ၣ်ညါဘၣ်နီၢ်နီၢ် ပှၤသ့ၣ်တဖၣ်န့ၣ် ကလုာ်ဒူၣ်ဒီးကလုာ်ဒူၣ်မးနီၤ, တၢ်မၤလၢအဝဲသ့ၣ်န့ၣ် အတၢ်ကဲသးလၢတၢ်တၤကျိၣ်တၢ်စ့ တၢ်ဘၣ်လိာ်ဖိးဒ့တအိၣ်ဘၣ်ခံမံၤတမံၤန့ၣ် အဝဲဒၣ် လဲၤဘၣ်ဒိဝဲဒၣ်တရူးနီၤ, ဘၣ်ဒိဝဲတရူး ပှၤဟဲမၤတၢ်ကျါန့ၣ် အကဲသးတရူးမးနီၤ, တၢ်တရူး ထံဖိကီၢ်ဖိန့ၣ် ဟဲအိၣ်ဝဲလၢကီၢ်ပယီၤဘျီန့ၣ် ဟဲမၤဝဲဒၣ်လီကစၢ်န့ၣ်, လီကစၢ်လၢတၢ်လံၣ်အီၤလီအီၤစ့တၢ်ကျါ, မ့မ့ၢ်တၢ်တၤကျိၣ်တၢ်စ့သ့ၣ်တဖၣ်ဂၤလိာ်ကွဲတဲ ပဒိဖဲ ပှၤဒိဖဲအပှၤယိယိကျါန့ၣ် အတလိၣ်ဘၣ်တခါန့ၣ်, အဝဲသ့ၣ်န့ၣ် မ့ၢ်ဒၣ်လၢ ငွေလိမ်ဂိုဏ်း မ့ၢ်နီၤ, လံၣ်အီၣ်ပှၤကျိလံၣ်အီၣ်ပှၤစ့, ကန့ၣ်အဃိတၢ်ဖဲန့ၣ် ဘၣ်ဒိဝဲဒၣ်, ဘၣ်ဒိဝဲတုၤလၢတရူးကီၢ်တကးဒီးဘၣ်တရူးန့ၣ် မံၤဟးဂီၤမး, တရူးန့ၣ် အမ့ၢ်ကလဲၤမၤတၢ်ဖဲလဲၣ်ပူၤပူၤန့ၣ် ပှၤတအဲၣ်ဒိးတူၢ်လိာ်ဘၣ်နီၤ, ဃိဒီဖျၢၣ်န့ၣ် company သ့ၣ်တဖၣ်န့ၣ်, မ့ၢ်လၢအဝဲမ့ၢ်လဲၤလီၤန့ၣ် တၢ်လၢအပှၤလၢတၢ်လံၣ်အီၣ်လီအီၣ်ဆၣ်ကျါန့ၣ် တၢ်ပိာ်ထွဲထီၣ်ခံလဲၤတၢ်န့ၣ်, ကန့ၣ်အဃိန့ၣ် အဲၣ်ဒိးမၤတဲာ်ဝဲအဂ့ၢ် အဝဲဒၣ်လၢအပူၤတ့ၢ်န့ၣ် ဒုၣ်ဒါသုးမီၤစိရိၤန့ၣ် ပှၤလၢအမၤတၢ်ကန့ၣ်တဖၣ်န့ၣ် အဝဲတူၢ်လိာ်ဝဲမးနီၤ, တူၢ်လိာ်တုၤခဲအံၤမး မ့ၢ်တဲန့ၣ်, ဘၣ်န့ၣ်လၢညါ လၢညါညါလၢမးနီၤ ပှၤမၤပံၤမၤဖး ပကိးလၢ ခွန်ဆောင် နီၤ, ဘ့ဘ့ခွန်ဆောင် သ့ၣ်, ဒီးအိၣ်တဂၤဒံး, ပှၤသ့ၣ်တဖၣ်န့ၣ် ပှၤလိၣ်ဘၣ်ဝဲဒၣ်နီၤ, ပှၤလိၣ်ဘၣ်ပှၤဃ့ထီၣ်ဝဲဘၣ်ဆၣ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲကးကွဲးမးနီၤ, က့ၤကွဲးအိၣ်လၢဝ့ၢ်တကူၣ်ဘျီ, မ့ၢ်တဲခွန်ဆောင် န့ၣ် ကသံဝ့ၢ်တကူၣ်န့ၣ် အိၣ်ဒီးဒၢးအလီၢ်ဒီးမ့ၢ်တဲမတၤတသ့ၣ်ညါဘၣ် ဒီးအဟီၣ်မုၢ်ဟီၣ်တဲာ်န့ၣ် က့ၤအိၣ်ဖဲဝ့ၢ်တကူၣ်ဒီးကသံဖဲန့ၣ်မး မၤသးယဲန့ၣ်အဃိန့ၣ်, ခဲအံၤန့ၣ် ပတတူၢ်လိာ်လၢၤဘၣ် ဘၣ်ဃးလၢတၢ်ကျိၣ်တၢ်စ့, တၢ်ကျိၣ်တၢ်စ့တကးလၢၤဘၣ် တၢ်လံၣ်အီၣ်တၢ်န့ၣ်, တၢ်လံၣ်အီၣ်တၢ်ဘျီ ပၣ်ဃုာ်န့ၣ် ကၠီတၢ်ကျိၣ်တၢ်စ့နီၤ, မၤအီၣ်ကသံၣ် မၤအီၣ်ယါ မၤအီၣ် ကယဲၢ်လၢတၢ်လၢအဟီၣ်ခိၣ်ဒီဖျၢၣ် ထီဒါတၢ်သိၣ်တၢ်သီန့ၣ် အဝဲမၤဖဲန့ၣ်ခဲလၢာ်မး ကန့ၣ်အဃိန့ၣ်, တၢ်ဂ့ၢ်န့ၣ် ဟဲပိာ်ထွဲထီၣ်ခံကယီကယီလံနီၤ, လၢမဟါအဃိဒီး ပနၢ်ဟူလၢရွှေကုက္ကိုန့ၣ် အသီၣ်ထီၣ်ကယီကယီလံ, ပှၤဆိကမိၣ်သး ပနၢ်ဟူတၢ်ကစီၣ်တခါနီၤ တၢ်ကစီၣ်လၢန့ၣ် လၢ BGF န့ၣ် လဲၤထီၣ်ဝဲလၢသုးက့ 5 လဲၤဆၢတၢ်အီၣ်န့ၣ် အတိၢ်ခိၣ်န့ၣ် တၢ်ကစီၣ်တဖၣ်န့ၣ်မ့ၢ်နီၤ အဝဲဒၣ်ပှၤတဲဝဲဒၣ်ပှၤထံၣ်အီၤန့ၣ် ပှၤတဲကျၢၤသးပနၢ်ဟူခဲလၢာ်နီၤ, တဲဝဲဒၣ် BGF အကါထီၣ်ပသံအခိၣ် 60 ဘျဲၣ်န့ၣ် ထီၣ်လၢခီၣ်ထီၣ်ပူၤလီၤ ခီၣ်စုကဝဲဒၣ် ခီၣ်စုအိၣ်နီတဘၣ်န့ၣ်နီၤ, ပှၤမ့ၢ်လဲၤဆၢတၢ်အီၣ်ဒီးပှၤတယာ်တဘၣ်, ပှၤဆိကမိၣ်တနီၤနီၤတဲဝဲဒၣ် အဝဲဒၣ် သုးခိၣ်ဆံၣ်သူးမးနီၤ BGF န့ၣ် အတၢ်စံၣ်လံစံၣ်အီၤလၢသုးက့ 5 တပၤ, အဝဲဒၣ် ဘၣ်ဒီးလၢ အဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ကဖီၣ်အါနီၤ, ကန့ၣ်အဃိဘၣ်ဃးလၢဝဲဒၣ်ရွှေကုက္ကိုတၢ်ဂ့ၢ်န့ၣ် ဘၣ်ဃးလၢထးခီပၤန့ၣ် ပှၤဖီၣ်ပှၤကညီ ပှၤစံၣ်ပြူမုၢ်စံၣ်ပြူရၢ ဒိၣ်ဒိၣ်ထီလၢမး, အန့ၣ်ပှၤဆိကမိၣ်ဘၣ်ခါတယၤ, အမ့ၢ်ဒၣ်သ့ဧါ လၢခံတၢ်ကစီၣ်ပီၣ်ထီၣ်ပှၤ post လီၤဒီး အမ့ၢ်ဝဲလၢလဲၤဆှၢတၢ်အီၣ်န့ၣ်မးနီၤ, မ့ၢ်ဒီးသုးခိၣ်ဆံၣ်သူးန့ၣ် အဝဲဒၣ်မ့ၢ်အီၤလဲၤတၢ်တဖီၣ်ဘၣ်န့ၣ် အကမၤသကိးတၢ် ဘူးဘူးတံၢ်တံၢ်လၢၤဘၣ်ဆိကမိၣ်နီၤ, အဝဲတၢ်ကစီၣ်န့ၣ်အိၣ်ဖဲန့ၣ်တခါကနီၤ ဒီးကတဲပၠးဘၣ်ဒီးလၢ ယိၤဒိၣ်ကီၢ်စဲၣ်နီၤ, ယိၤဒိၣ်ကီၢ်စဲၣ်တၢ်ဒုးကစီၣ်န့ၣ် ပာ်ဖျါထီၣ်ဝဲဒီးဝဲဒၣ်ဖဲတနံၤညါဟါလီၤခီတဘိဒီးနီၤ, တဲဝဲဒၣ် နၢ်စၣ်နီၤ မၣ်တိၣ်နီၤ နၢ်ခၣ်ဝ့ၢ်သၢဝ့ၢ်န့ၣ် TNLA တအီဘျီသုးမုၢ်ဒိၣ်သ့ၣ်တဖၣ်န့ၣ် ပၢပြးန့ၢ်ဝဲဒၣ် 70 မျးကယၤလံမးနီၤ, ယိၤဒိၣ်ကီၢ်စဲၣ်ကလံၤစိးဒၣ်ဖဲလါၡိဒီးမိကိးအဘၢၣ်စၢၤ, ဝ့ၢ်သၢဖျၢၣ်န့ၣ် အိၣ်ဝဲလါၡိဒီးမိကိးအဘၢၣ်စၢၤမးနီၤ, လါၡိန့ၣ်မဟါန့ၣ် မ့ၢ်အီၤလဲၤဝဲတုၤတဘျီလံနီၤ, လဲၤထီၣ် တဲဝဲဒၣ်စးလၢမၤစၢၤပှၤလၢကံၣ် အဝဲဒၣ် ပှၤကံၣ်မှံဟးဖျိးမးနီၤ, အဖီၣ်လီၤဝဲဂီၤ ကွၢ်လီၤတံၢ်လၢအဂီၤန့ၣ် တမ့ၢ်ကန့ၣ်ဒီး လဲၤမၤဘူၣ်စ့လၢဟံၣ်သီခါတပၤန့ၣ် အကလီၢ် 5000 မးနီၤ, သးဘီ 5000, သ့ဘီ 5000 ဃီန့ၣ် သ့ 5000 န့ၣ် တမ့ၢ်လၢသးဘၣ် ကန့ၣ်အဃိန့ၣ် တၢ်လီၢ်သ့ၣ်တဖၣ်န့ၣ် ခဲအံၤန့ၣ် TNLA န့ၣ် ပၢပြးဝဲန့ၣ်မးနီၤ ဒိၣ်စိဝဲန့ၣ် 70 မျးကယၤလံမး, မၤသးဆိလၢ ကရ့ၣ်နံၤကီၢ်စဲၣ်လၢ လွဲၢ်ကီၢ်ဝ့ၢ်နာ်က့န့ၣ် ပဝဲဒၣ်ကရ့ၣ်နံၤသုးမုၢ်ဒိၣ်သ့ၣ်န့ၣ် ဒိၣ်စိဝဲန့ၣ်တဝၣ်ဘျဲၣ်လံမးနီၤ, တဝၣ်ဘျဲၣ်န့ၣ် မ့မ့ၢ်သ့န့ၣ် သၢပူန့ၣ် ခံပူလံမးနီၤ ကအိၣ်ဒီးတပူလီၤနီၤ. ဖဲကိးကးလီၢ်ကဝီၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဃိန့ၣ် တၢ်ဒုးကဲထီၣ်ဝဲန့ၣ် အရှဲတလီၤစှၤနီတစဲးဒံးဘၣ်နီၤ တကၢ်လီၤနီတစဲးဒံးဘၣ်. ကန့ၣ်အဃိ TNLA သုးလီၢ်ကဝီၤသ့ၣ်တဖၣ်န့ၣ် ထးသ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ ကိးမုၢ်နံၤဒဲးမးနီၤ. ကန့ၣ်အဃိန့ၣ် ခဲအံၤန့ၣ် ဝ့ၢ်သၢဖျၢၣ်န့ၣ် ဘူးထီၣ်ဝဲလၢသ့ဝဲကန့ၢ်မး မ့ၢ်တဲနီၤ. ဖဲမဟါန့ၣ် လါဒံၣ်စ့ဘၢၣ် 13 သီဒီး ဖဲနၢ်စၣ်အဝ့ၢ်န့ၣ်နီၤ ဖဲကီမူစဲး ကီမူစဲးဒုၣ်ဒါသုးမီၤစိရိၤအသုးကလၢၤဒီးနၢ်စၣ် အရဲစခန်းသ့ၣ်တဖၣ်န့ၣ် ပှၤထီၣ်သ့န့ၢ်ဝဲခဲလၢာ်အိၣ်ဝဲဒၣ်န့ၣ်နီၤ TNLA ထုးထီၣ်ရၤလီၤဝဲတၢ်ကစီၣ်အသိးသ့ၣ်ညါဘၣ်လံန့ၣ်လီၤနီၤ. တၢ်လဲၤနုာ်သ့ဝဲဒုၣ်ဒါသုးမီၤစိရိၤအစခန်းန့ၣ် ဖဲနၢ်စၣ်အဝ့ၢ်န့ၣ် သ့န့ၢ်ဝဲ 70 မျးကယၤလံမးနီၤ. လၢမၤတိၢ်နာ်က့န့ၣ် သ့န့ၢ်ဝဲ 70 မျးကယၤလံနီၤ. ဒီးမ့မ့ၢ်လၢ TNLA ပှၤကတိၤတၢ်ပၢတဂၤစံးဝဲဒၣ်နီၤ မ့မ့ၢ်လၢအဝဲဒၣ် ရဲစခန်းမးနီၤ လၢပလံၤသုးကလၢၤသ့ၣ်တဖၣ်န့ၣ် အဝဲသ့ၣ်လဲၤနုာ်လီၤအိၣ်ဝဲလံနီၤ. ဖဲနၢ်စၣ်ဝ့ၢ် နၢ်စၣ်ဝ့ၢ် ပၣ်ဃုာ်ဒီးနၢ်စၣ်ဝ့ၢ်မးနီၤ ခဲအံၤန့ၣ် ဝ့ၢ်သၢဝ့ၢ်န့ၣ် မ့ၢ်ဝဲဒၣ်လၢနၢ်စၣ် မၤတိၢ် နၢ်ခၣ်နီၤ လၢမၤတိၢ်ဃီန့ၣ် ထံသ့ဝဲန့ၣ် 60 မျးကယၤနီၤ. မ့ၢ်လၢအဝ့ၢ်အဝဲခံဖျၢၣ်န့ၣ် ထံသ့ဝဲန့ၣ် 70 မျးကယၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်အိၣ်တီၢ်ဝဲသုးကလၢၤတဖျၢၣ်န့ၣ် ကိးလၢ ခီၣ်သူးရ့ၣ် 130 နီၤ. တၢသၢဝး အဝဲဒၣ်သုးကလၢၤတဖျၢၣ်န့ၣ် အိၣ်တီၢ်ဝဲသုးကလၢၤတဖျၢၣ်န့ၣ် မၤတသ့န့ၢ်ဒံးဘၣ်နီၤ ဖဲအဝဲဒၣ်နၢ်စၣ်နီၤ. ဖဲနၢ်စၣ်အဝ့ၢ်န့ၣ်ဒၣ် ကျဲ ကျဲလဲၤနုာ်ကျဲက့ၤထီၣ်သ့ၣ်တၢ်သမံသမိးတၢ်လီၢ်သ့ၣ်တဖၣ်ဒီးသုးကလၢၤသ့ၣ်တဖၣ်န့ၣ် ပှၤသ့န့ၢ်ဝဲကၠီလံနီၤ. အဝဲဒၣ်တၢ်အိၣ်ကတ့ၢ်ဒီးလၢ စခါသ့ၣ်ကိနီၤ, ပထီၣ်ဝဲစခါသ့ၣ်ကိတဖျၢၣ်လီၤနီၤ. ကန့ၣ်အဃိ နဝ့ၢ်သၢဝ့ၢ်န့ၣ် အဝဲသ့ၣ်န့ၣ် ထိန်းသိမ်းန့ၢ်ဝဲန့ၣ် 70 မးကယၤလံန့ၣ်လီၤနီၤ. ဖဲတနံၤညါလံ December 12 သီ နၢ်စးကီၢ်ဆၣ်ဖဲမၤတိၣ် ဒုၣ်ဒါသုးမီၤစိရိၤအသုးကလၢၤလၢ 13 ဝးသုးကလၢၤတဖျၢၣ်န့ၣ်နီၤ, ပှၤလဲၤခးဒီးကျိဖးဒိၣ်ယဲၢ်ဘျီ, တဘျီန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးကဒါက့ၤဘၣ်န့ၣ်တဲ Y12 နီၤ, Y12 ကဘီယူၤန့ၣ် ဟဲတၢၤလီၤဝဲမ့ၣ်ပိၢ်အိၣ်အခံဘျီန့ၣ် TNLA ထုးထီၣ်တၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဝ့ၢ်တၢ်အိၣ်သးတခီန့ၣ် ဒ်သိးကသ့ၣ်ညါလီၤတံၢ်ဘၣ်န့ၣ် ပှၤဆဲးကျိးဝဲလၢပှၤဝ့ၢ်ဖိဃီန့ၣ် ဆဲးကျိးတန့ၢ်ဘၣ်နီၤ. တၢ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤခဲအံၤ တၢ်ဒုးမ့ၢ်ကဲထီၣ်သးအဝ့ၢ်သ့ၣ်တဖၣ်န့ၣ် internet line န့ၣ် အဝဲဒၣ်ဖၠးတီးဝဲခဲလၢာ်မးနီၤ. အဒီတဲဃာ်ဝဲခဲလၢာ် ဒ်သိးလၢကီးတရံးပှၤန့ၣ် ကန့ၣ်နီၤ တၢ်ဆဲးကျိးသးတအိၣ်လၢၤဘၣ်န့ၣ် ဆဲးကျိးတန့ၢ်ဘၣ်. အိၣ်လီၤလၢတၢ်ကစီၣ်န့ၣ် ပှၤမ့ၢ်တပာ်ဖျါလၢၤဘၣ်နီၤ ဆဲးကျိးသးန့ၢ်ဘျီဒီး နတီထီၣ် line ပူၤတန့ၢ်လၢၤဘၣ်နီၤ. ဖဲဒုၣ်ဒါ နၢ်စးအဝ့ၢ်ဖီခိၣ်န့ၣ် ဒုၣ်ဒါသုးမီၤစိရိၤတကပၤန့ၣ် ခးလီၤဝဲ ကျိဖးဒိၣ်အဃိန့ၣ် ကမျၢၢ်ထံဖိအိၣ်တဘူၣ်လၢၤဘၣ်န့ၣ် ကမျၢၢ်ထံဖိကီၢ်ဖိန့ၣ် ဟးထီၣ်ဝဲအိၣ်ဒၣ်တဝးဘျဲၣ်လံနီၤ. ဟဲတၢၤလီၤခးလီၤတၢ်ကျိဖးဒိၣ်နီၤ တၢၤလီၤကျိဖးဒိၣ်လၢနတဲပာ် 500 မ့ၣ်ပိၢ်သ့ၣ်တဖၣ်န့ၣ် အိၣ်ဝဲစ့ၢ်ကီးလီၤနီၤ. မ့မ့ၢ်လၢဝ့ၢ်အခၢၣ်သးကဝီၤဒ့သ့ၣ်တဖၣ်န့ၣ် ဝ့ၢ်ပူၤအီၤလၢဝ့ၢ်ခၢၣ်သးကဝီၤဒ့သ့ၣ်တဖၣ်န့ၣ် ပှၤစံၣ်လၢာ်လံနီၤ. အိၣ်ထီၣ်က့ၤဝဲလၢနတဲ ဝ့ၢ်ကိးပူၤတနီၤန့ၣ် အိၣ်ထီၣ်က့ၤဝဲလၢတစဲးတမှဲၤအိၣ်ဒၣ်လီၤနီၤ. ဒီးလီၤလီၤဆဲးဆဲးခဲန့ၣ် ပှၤနီၣ်ဂံၢ်ဒီးဃီန့ၣ် ပာ်ဖျါတသ့ဒံးဘၣ်နီၤ. အဝဲဒၣ်လီၤတံၢ်တခီန့ၣ် မ့ၢ်လၢဝ့ၢ်ပအိၣ်ဝ့ၢ်ပူၤန့ၣ် ယဲၢ်ပူန့ၣ် ယဲၢ်ပူန့ၣ် အိၣ်ထီၣ်က့ၤသၢပူလီၤနီၤ. အဝဲ ယဲၢ်ပူန့ၣ် စံၣ်ထီၣ်ကွံာ်သၢပူလံမးနီၤ. အိၣ်ထီၣ်က့ၤဝဲခံပူနီၤ, တပူဂၤခံပူယါန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အဝဲသူဝဲလၢကလံၤတၢ်ဒုးနီၤ, ကလံၤတၢ်ဒုးစၢၤသ့ၣ်တဖၣ်အဃိန့ၣ် နၢ်ဖဲနၢ်ခါဝ့ၢ်န့ၣ် ဘၣ်ဝဲဒၣ်ပှၤဟံၣ်ပှၤဃီအူအီၣ်ဝဲဒၣ်ဟံၣ်ယဲၢ်ဖျၢၣ်နီၤ. လၢကိၣ်ခးဒီးနၢ်ဖၣ်တကပၤနာ်က့န့ၣ် အဝဲဘၣ်ဒိဘၣ်ထံးဝဲကမျၢၢ်ထံဖိအိၣ်ဝဲစ့ၢ်ကီးန့ၣ်လီၤနီၤ. မ့မ့ၢ်လၢ နၢ်စးဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ်ခီန့ၣ် အယဲၢ်စခါနီၤ, ပှၤထီၣ်သ့န့ၢ်ဝဲန့ၣ် ပှၤန့ၢ်ဘၣ်တၢ်စုကဝဲၤန့ၣ် အတၢ်ကျိဖုၣ်န့ၣ်သၢခိၣ်နီၤ, pistol န့ၣ်သၢခိၣ်, ဒီးကျိအထီန့ၣ် 14 ခိၣ်ဒီး ပှၤသ့န့ၢ်ဝဲတၢ်စုကဝဲၤကျိချံပှၤသၣ်အိၣ်ဝဲဒၣ်န့ၣ်နီၤ, ထုးထီၣ်ဒီးလီၤဝဲဖဲတၢ်ကစီၣ်တနံၤညါလါ December 12 သီန့ၣ်လီၤနီၤ. နၢ်စးတၢ်ဒုးန့ၣ်နီၤ, လၢပူၤတ့ၢ်ဝဲလါ December 11 သီန့ၣ် ဖဲ မၤဝဲဒၣ်ဒီး NDAA, TNLA ပဝဲဒၣ် ညီနောင်မဟာမိတ်သၢဖုန့ၣ်မးနီၤ, အခၢၣ်စးသ့ၣ်တဖၣ်န့ၣ် တဲဝဲဒၣ် အတၢ်လဲၤထံၣ်လိာ်သးဒီးတရူးမးနီၤ, ဒ်သိးတၢ်ကစီၣ်ပာ်ဖျါန့ၣ် မ့ၢ်ဝဲဒၣ် ဇော်မင်းထွန်းန့ၣ် ကတဲအီၤက့ၤ, ဘၣ်ဆၣ်သနာ်က့န့ၣ် မ့ၢ်တၢ်ပၢဆှၢကရူၢ်ရၢတပၤန့ၣ် ခဲအံၤန့ၣ် ဘၣ်သးတၢ်ဂ့ၢ်တၢ်ကျိၤန့ၣ် တထုးထီၣ်တၢ်ကစီၣ်နီတမံၤနီၤ, ဘၣ်ဒီးကလဲၤထံၣ်လိာ်သးဒီးကိးဆၢက့ၤ မ့ၢ်တအိၣ်ဘၣ်ဒီး တၢ်ကစီၣ်တဟးထီၣ်ဘၣ်မးနီၤ, မ့ၢ်လဲၤတဟး မ့ၢ်လဲၤထံၣ်လိာ်သးဒီးဒုၣ်ဒါသုးမီၤစိရိၤကန့ၣ်ဘျီဒီး ကမၤဒ်လဲၣ်နီၤ, မ့ၢ်တုၤဝဲတၢ်ခးဒီးဖဲန့ၣ်ဘျီန့ၣ် နပဝဲဒၣ်လ့ပၤန့ၣ် တၢ်ဒုးကဆူၣ်ထီၣ်လီၤနီၤ, ခဲအံၤန့ၣ် ဘၣ်တဲန့ၣ်လၢန့ၣ် ပှၤမၤဝဲ ထဲန့ၣ်ဘျီန့ၣ် လ့ပၤန့ၣ် အတၢ် အလီၤစၢ်တလီၤစၢ်ဘၣ် နအသုးန့ၣ် အသုးသ့ၣ်တဖၣ်န့ၣ် ဆှၢဝဲစ့ၢ်ကီးတန့ၢ်လၢၤဘၣ်နီၤ, ကစံးတဂၤလၢကစၢ်ဃီဘၣ် မၤထဲဝဲတန့ၢ်လၢၤဘၣ်ဘျီန့ၣ်, ခဲလၢာ်န့ၣ် တၢ်ဒုးမ့ၢ်အိၣ်ပတုာ်ဘျီန့ၣ်ဒီး တၢ်ကစီၣ်န့ၣ် ဟးထီၣ်မဟါန့ၣ် တဲဝဲဃီ အလဲၤထံၣ်လိာ်သးဒီး အဝဲဒၣ် ဒုၣ်ဒါသုးမီၤစိရိၤထံၣ်လိာ်သးန့ၣ် တဲလၢ မဟာမိတ်သၢဖုန့ၣ် လဲၤထံၣ်ဝဲလၢတရူးကီၢ်တပၤမးနီၤ, ဘၣ်ဆၣ်သနာ်က့န့ၣ် တၢ်ကစီၣ်လၢဒီးပာ်ဖျါဒံးဘၣ် မ့ၢ်မ့ၢ်ဝဲတၢ်ကစီၣ်ဖီၣ်လီၤဝဲလၢ မ့ၢ်ညီနောင်မဟာမိတ်သၢဖုန့ၣ်ဒီး တဲဝဲဒၣ် အတၢ်လဲၤထံၣ်လိာ်သးန့ၣ် ထံၣ်လၢခိၣ်နၢ်န့ၣ် လၢအသုးအိၣ်တၢ်မဲာ်ညါတဖုန့ၣ် အဝဲဒၣ်တူၢ်လိာ်ဘၣ်နီၤ, ကဒုးလီၤမးနီၤ, မ့မ့ၢ်လၢခိၣ်နၢ်ဒိၣ်ထီန့ၣ် ကလဲၤထံၣ်လိာ်သးကတဲသကိးတၢ်မးနီၤ, ကအိၣ်ပတုာ်တၢ်ဒုးလီၤ, လီၢ်ကၤဝ့ၢ်န့ၣ် ဃ့ထီၣ်ဝဲလၢ ဘၣ်ဒီး အဝဲဒၣ်မဟာမိတ်သၢဖုန့ၣ် ဃ့ထီၣ်မးနီၤ, လီၢ်ကၤဝ့ၢ်န့ၣ် မၢဝဲဒၣ်ဒုၣ်ဒါသုးမီၤစိရိၤဟးထီၣ်ကွံာ်ခဲလၢာ်မးနီၤ, အသုးဂၤပှၤမၤတၢ်ပၢတၢ်ပြးခဲလၢာ်ဟးထီၣ်ခဲလၢာ်န့ၣ်, ဘၣ်ဒီးဒုၣ်ဒါသုးမီၤစိရိၤတဲတၢ်အၢၣ်လီၤမး တဲဝဲန့ၣ်, တနီၤနီၤန့ၣ် တဲဝဲဒၣ် အမ့ၢ်အၢၣ်လီၤနၤဟးထီၣ်ဘၣ်ဆၣ်သနာ်က့န့ၣ် မ့ၢ်တၢ်တဝီအံၤန့ၣ် တၢ်ခွဲးတၢ်ယာ်လၢပှၤဝဲဒၣ်တၢ်ပၢဆှၢကရူၢ်လၢမးနီၤ, ပမ့ၢ်တမၤတဲာ်တဲာ်ဖျုးဖျုးဘၣ် ပမ့ၢ်ဒိကနၣ်ဒီး ဒုၣ်ဒါသုးမီၤစိရိၤအကလုာ်န့ၣ် မၤထီၣ်တၢ်ဃူတၢ်ဖိးန့ၣ်ဒီး တၢ်ဖံးတၢ်မၤလၢခံန့ၣ် တၢ်ခွဲးတၢ်ယာ်မးနီၤ, လၢပဂီၢ်န့ၣ် တအိၣ်လၢၤဘၣ်နၤ, အဝဲတၢ်တဘျီန့ၣ် တၢ်ခွဲးတၢ်ယာ်လီၤမးနီၤ, ပှၤဒုးစၢၤပှၤမၤစၢၤပှၤနၤ တၢ် PDF ဖိသ့ၣ်တဖၣ်န့ၣ် ဟဲဒုးစၢၤတၢ်တကးဘၣ်, PDF ဖိခဲအံၤန့ၣ် နပာ်ဖှိၣ်န့ၣ် တၢ်ပၢဆှၢကရူၢ်ရၢသုးခဲလၢာ်န့ၣ် အါန့ၢ်မ့ၢ်လၢတၢ်ပၢဆှၢကရူၢ်ရၢသုးလံနီၤ, ဘၣ်လဲၣ်ပာ်ဖျါမးန့ၣ် ပှၤ 7000 ဘျဲၣ်န့ၣ် ယကနၣ်လၢခံန့ၣ် 7000 ဘျဲၣ်မးတကး လၢထီၣ်ဘးလၢတကလီၢ်ဘျဲၣ်လံနီၤ, အဝဲဒၣ်ပှၤပဲာ်ထံနီၤဖးန့ၣ် အန့ၣ်တမ့ၢ်လၢ PDF ဖိသ့ၣ်တဖၣ်အကစၢ် တဲထီၣ်ဘၣ်နီၤ, မ့ၢ်လၢပှၤဃုသ့ၣ်ညါဝဲဒၣ်ဒုၣ်ဒါသုးမီၤ ဃုသ့ၣ်ညါကီၢ်ပယီၤတၢ်အိၣ်သးမးနီၤ, ကီၢ်ပယီၤသုးန့ၣ်အိၣ်ဆံးအါလဲၣ်, PDF သုးန့ၣ်အိၣ်ဆံးအါလဲၣ် ပှၤဃုသ့ၣ်ညါဝဲန့ၣ် PDF န့ၣ် တခိၣ်န့ၣ် ပာ်ဖျါ 7000 ဘျဲၣ်, ဘၣ်ဆၣ်နာ်က့ခဲအံၤန့ၣ် တၢ်အါတၢ်မး ထီၣ်တၢ်မၤလၢကံၣ်လီၤဒီးတသိးတသိးန့ၣ် တၢ်အိၣ်လၢတကလီၢ်ဘျဲၣ်ညါမး ထဲ PDF ဖိသုးဒီးပယီၤသုးန့ၣ် ထီၣ်ထူၣ်လံန့ၣ် ပယီၤသုးန့ၣ် တကလီၢ်ဘျဲၣ်မးတအိၣ်လၢၤဘၣ်, ထဲသုးဒုးတၢ်န့ၣ် အိၣ် 7000 က့လီၤ ပာ်ကဲန့ၣ်လီၤ, အဒိခိၣ်န့ၣ် ပာ်ဝဲဒၣ်တကလီၢ် 5000 မး ဒိခိၣ်န့ၣ် လွံၢ်ကလီၢ်ယဲၢ်ကလီၢ်န့ၣ် ပှၤဃုသ့ၣ်ညါဝဲ လီၤတံၢ်လီၤဆဲးလီၤန့ၣ် တၢ်ကအိၣ်ဖဲတကလီၢ် 5000, တကလီၢ် 5000 ဒီး သ့အနၢ်ဝံၤ 3 နံၣ်ဘျီန့ၣ် အတၢ်သံဒီးဘၣ်ဒိဒီး အဟဲဟဲပာ်လီၤဒီးတၢ်စုကဝဲၤန့ၣ် အတၢ်ကအိၣ်လၢ 7000 ညါလီၤနီၤ. ပာ်လီၤတၢ်စုကဝဲၤ အမၤ CDM က့မး ခဲလၢာ်မးနီၤ, ထဲပှၤဟဲမၤ CDM န့ၣ် ပှၤ 1000 ဘျဲၣ် 2000 လံမးနီၤ. ဒီးသုးမီၤစိရိၤအသုးန့ၣ် ဒီးဖဲတၢ်ဒုးကဲထီၣ်ဒီးဟဲပာ်လီၤတၢ်စုကဝဲၤန့ၣ် ဒီဒူၣ်ဒီထၢမး ကန့ၣ်အဃိန့ၣ် အနီၣ်ဂံၢ်န့ၣ် တအိၣ်လၢၤဘၣ်ဆဲးဃဲလီၤ. နမ့ၢ်ဒုးအီၤန့ၣ် နၢၤလၢတၢ်ဘျီ မ့ၢ်တဒုးဘၣ်ဒီး မ့ၢ်မၤဒီးအပံၣ်ခါယါစဲယ့ဒီး နက့ၤကမၤသကိးကဒီးဒီး ဒုၣ်ဒါသုးမီၤစိရိၤဘျီဒီး မ့ၢ် PDF ဖိသ့ၣ်ကျါ တၢ်ကနးနၤ. တၢ်ကစီၣ်န့ၣ် တၢ်ယကနၣ်ဟီန့ၣ် သးလဲၤအုၣ်ဃဲအုၣ်ဃဲယကွၢ်န့ၣ် မ့ၢ်လၢအခီၣ်ထံးန့ၣ် တဲတဘၣ်ယၤမးနီၤ ပှၤသၢဖံန့ၣ်အဖျဲးယဲနၤ လၢအပူၤတ့ၢ်ဝဲန့ၣ် ထံၣ်လိာ်ခိၣ်သးဒီးဝဲဒၣ်ဒုၣ်ဒါသုးမီၤစိရိၤမးမးလီၤနီၤ. ထံၣ်နာ်က့န့ၣ် အတမၤတၢ်အဲၣ်လီၤနီတမံၤဘၣ်နီၤ NCA ဒီးတမၤတၢ်နီတမံၤဘၣ်. မိၢ်ကၠိမိၢ်ယၤယၤထံၣ်န့ၣ် သ့န့ၢ်ဝ့ၢ်ဒီဒူၣ်ဒီထၢဒီး စခါဖျၢၣ် 200 ဘျဲၣ်န့ၣ် ဆိဝဲနၤ 200 ဘျဲၣ်ဒီးစခါ 200 န့ၣ် စခါဖးဒိၣ်လဲၣ်လဲၣ်ဒီး န့ၢ်ညါဃုာ်ဒီးတဲ ကီးကါဖးဒိၣ်ထဲကါသ့ၣ်န့ၣ် တန့ၢ်ဘၣ်ကဘီယူၤတခါလၢၤနၤ အဂၤဖဲန့ၣ် ပှၤလၢဒုၣ်ဒါသုးမီၤစိရိၤအတၢ်စုကဝဲၤန့ၣ် န့ၢ်ဝဲလၢာ်မးနီၤ. အကဘီယူၤဃီဒီးတန့ၢ်ဝဲက့မးနီၤ မ့ၢ်န့ၢ်နီၤဒီးကဘီယူၤတဘ့ၣ်ခံဘ့ၣ်ဒီး ပှၤနီၣ်ကဘီယူၤဖိနာ်က့ဒီး ဟဲထီၣ်လၢဝဲဒၣ်ဟု တၢ်ပၢၢ်ဆၢကရူၢ်ကျါတစှၤနၤ လၢအဟဲမၤ CDM လီၤမး တမ့ၢ်လၢပှၤဖီၣ်န့ၢ်မး မ့ၢ်ဖီၣ်န့ၢ်အီၤဒီး နမ့ၢ်ခးတၢ်ဒီး အဝဲဒၣ် နၢ်တသ့ဘၣ်နီၤ မ့မ့ၢ်လၢမၤ CDM လၢန့ၣ် မ့ၢ်တဲအီၤ လဲၤခးညီတၢ်လၢနမ့ၢ်ကလဲၤခးယနာ်က့နီၣ် မျးကယၤပှဲၤပှဲၤတသ့ဘၣ်နၤ. တၢ်လၢ ဒုၣ်ဒါန့ၣ် ဒုၣ်ဒါလီၤမးနီၤ တၢ်မၤလၢဟဲမၤသကိးတၢ်န့ၣ် ဘၣ်မၤသကိးန့ၣ် မ့ၢ်နၢ်သူၣ်အသးတုၤလီၤတဘိလီၤန့ၣ် နၢ်တသ့ဘၣ်. အဲၣ်ဒိးတဲပျးန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤနီၤ နစံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလီၢ်ကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.